ကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဒီဝဲၢ်သ့ၣ် အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါတခါလၢတဟါညါအံၤ, တၢ်ကစီၣ်တခါန့ၣ်ဒီး တပူၤဒီးယိၤဒီး Cambodia အကစီၣ်ဘၣ်လီၤ. ယဟံးန့ၢ်ဝဲဒၣ်လၢ Matichon Online အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ကကးအံၤ, တဲဝဲဒၣ်လၢ NGO เขมรเรียกร้องรัฐบาลสวีเดนหยุดขายกริพเพนให้ไทย ใส่ร้ายทหารไทยโจมตีพลเรือน วัด โรงเรียน มรดกโลก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ Cambodia အ NGO ဖဲမ့ၢ်ကတၢ်ကစီၣ်တခါန့ၣ် အဝဲန့ၣ်လၢ human right အအံၤတခါလၢ NGO ကး ပှၤရၢပှၤဃူမး ပှၤတဂၤဧၢ, ဃူဒီကီၢ်လီၤ ယတဲနၤ, အဝဲတဲဝဲဒၣ် Cambodia အ NGO သ့ၣ်တဖၣ်န့ၣ်ဒီး ဃ့ထီၣ်ဝဲဒၣ်လိၤလိၤဆူ Sweden ပဒိၣ်အအိၣ်, တဲဝဲဒၣ်လၢ Sweden ဧၢ နတဘၣ်ဆါန့ၢ်ယိၤ ကဘီယူၤ Gripen ကဘီယူၤဒုးသုးလၢၤတဂ့ၤ, တဲဝဲဒၣ် ဘၣ်မနုၤအဃိသတးလဲၣ်, ကဘီယူၤလၢနဆါန့ၢ်ယိၤန့ၣ် ယိၤန့ၣ်လဲၤတၢၤလီၤဝဲဒၣ် ကျိချံပှၤသၣ်လၢပှၤ Cambodia သ့ၣ်တဖၣ်န့ၣ် အဒူပူၤသဝီပူၤ တဲဝဲဒၣ် လၢသီခါဖၠါ လၢကၠိ ဒီးလၢဟီၣ်ခိၣ်ဒီဖျၢၣ်အတၢ်ထူးတၢ်တီၤ ပကိးလၢ မရဒိးလိၣ် တၢ်လီၢ်လံၤသ့ၣ်တဖၣ် လၢဟီၣ်ခိၣ်ဒီဖျၢၣ်ပာ်ပနီၣ်ဃာ်ဝဲဒၣ်အလီၢ်န့ၣ်လီၤ. ပှၤဝဲဟးထီၣ်ထီၣ်ကိးအမဲာ်တစှၤ ခးလီၤတၢ်လၢယိၤကီၢ်ဃီ, ဘၣ်ပှၤသဝီဖိလၢ 7-Eleven ပူၤသံ, ပှၤမံလၢပှၤဒၢးပူၤသံ, အဝဲဒၣ်လဲၤဃုအီၣ်ညၣ်လၢထံကျါသံသုဘၣ်, အဝဲတဂၤလဲၤကူးရီပၤ အဝဲရီပၤထူၣ် သံလၢရီပၤထူၣ်ခီၣ်ထံး, မ့မ့ၢ်လၢယိၤဃီန့ၣ် ပတနၢ်ဟူလၢ အကျိလဲၤတီလဲၤလီၤတဲာ်သံလၢပှၤ Cambodia သဝီပူၤနီတဂၤဘၣ်, ပှၤတဲဝဲဒၣ်သ့ဂ့ၤမး, တဲဝဲဒၣ်လၢဆါန့ၢ်အီၤလၢတဂ့ၤ, အဝဲနကဘီဒုးသုး Gripen န့ၣ် နဆါန့ၢ်အီၤဘျီန့ၣ် တဲဝဲဒၣ်တၢ်အတၢ်ဟဲခးသံပပှၤထံဖိကီၢ်ဖိ, ခးဟးဂီၤပသီခါဖၠါပကၠိ တဲဝဲဒၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 2 ဃိး 2025, ဖဲမုၢ်ဃ့ၢ်လီၤ 3 နၣ်ရံၣ် 2 ပနံးနီၤ, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ဖဲလါထီၣ် 1 သီအပူၤကွံာ်န့ၣ် Cambodia အ NGO တဒူၣ် အဝဲဆှၢဃီၤဝဲဒၣ်တၢ်ပရၢန့ၣ် လိၤလိၤဆူ Sweden အပဒိၣ်အအိၣ်, တဲဝဲဒၣ်ကကးအံၤ, ဘၣ်မတၤဒ်လဲၣ် တၢ်လၢယိၤဒီး Sweden န့ၣ် အဝဲအိၣ်ဒီးတၢ်အၢၣ်လီၤတခါဒ်အံၤ, လၢကဆါန့ၢ်လိာ်သးကဘီယူၤန့ၣ် အဝဲ Sweden ခီန့ၣ် တဆှၢန့ၢ်ဘၣ်ယိၤဒံးဘၣ်လၢကဘီယူၤတခါအံၤ, အဃိန့ၣ် NGO အဝဲ Cambodia NGO န့ၣ် တဲဝဲဒၣ် တချုးလၢနကဆှၢန့ၢ်ယိၤအကဘီဒုးသုးတဝီကဒီးဘၣ်အံၤန့ၣ် ပဲာ်ထံနီၤဖးဆိပာ်စၢၤအီၤတစဲးဖိ တဲဝဲဒၣ်, ပဲာ်ထံနီၤဖးတစဲးဖိဘၣ်ဃးလၢ နတၢ်ကဆှၢန့ၢ်ယိၤအတၢ်စုကဝဲၤအံၤန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်, လၢအပူၤကွံာ်န့ၣ် ဖဲစှၤသီတၢ်ဒုးန့ၣ်ဒီး နယိၤန့ၣ် တဲဝဲဒၣ်လၢ အသူဝဲဒၣ်ကဘီဒုးသုး Gripen န့ၣ်န့ၣ် လဲၤခးလီၤဝဲဒၣ်တၢ်လၢပှၤသဝီဖိသ့ၣ်တဖၣ်န့ၣ် အဒၢးအလီၢ်တဲဝဲ, တကးဒံးဘၣ် သီခါဖၠါဒၣ်လဲာ်န့ၣ် ယိၤသုးတပာ်ကဲဝဲဒၣ်ဘၣ်, လဲၤတၢၤလီၤမ့ၣ်ပိၢ်လၢသီခါဖၠါပူၤတဲဝဲ, တၢ်တခါတဘၣ်လဲၤတဲလၢပယီၤဃီသၢ, ပှၤတဂၤဧၢ လဲၤတဲလၢယိၤဒ်အတမ့ၢ်ဘၣ်တၢ်တခါအံၤ, တဲဝဲဒၣ်တၢ်လဲၤခးလီၤဝဲဒၣ်တၢ်လၢကၠိ ဒ်တဲဒ်ဘၣ်သးန့ၣ် ပှၤနါစိၤဒူၣ်အံၤပိာ်ပိာ်ပှၤ, ဝံၤဘျီန့ၣ်ဒီး တဲဝဲဒၣ်လၢ คุกคามมรดกโลก တၢ်လၢ มรดกโลก န့ၣ် ဒ်သိးဒီးယတဲန့ၣ်လီၤ. တၢ်သူၣ်ထီၣ်လီလံၤဖီဃးဘၣ်တၢ်တ့ထီၣ်ဝဲဒၣ်လၢလၢ ရဲၣ်ထီၣ်ဝဲဒၣ်လၢလၢသ့ၣ်တဖၣ်န့ၣ် အိၣ်တဘျုးတီၤညါ, တဲဝဲဒၣ်နယိၤသုးလဲၤခးဟးဂီၤဃါကလာ်တဲဝဲ, ဝံၤဘျီန့ၣ် ปราสาทพระวิหาร Cambodia ကိးလၢ Preah Vihear တၢ်လီၢ်တတီၤန့ၣ် သနာ်က့န့ၣ် ယိၤလဲၤခးဝဲဒၣ်တဲဝဲ, အဝဲအံၤန့ၣ် မ့ၢ်ဝဲဒၣ်တၢ် ယိၤတဲဝဲဒၣ် ละเมิดหลักการอยู่ร่วมกันอย่างสันติ အဝဲအံၤမ့ၢ်ဝဲဒၣ်တၢ်တမၤပိာ်ထွဲဝဲဒၣ်ဟီၣ်ခိၣ်ဒီဖျၢၣ် အတၢ်နဲၣ်လီၤလၢပှၤဟီၣ်ခိၣ်ဖိန့ၣ် ကဘၣ်အိၣ်ဃုာ်တပူၤဃီ လၢတၢ်မုာ်တၢ်ခုၣ်လၢတၢ်အဲၣ်တၢ်ကွံဘၣ်. ယိၤန့ၣ်တကနၣ်ဝဲဒၣ်ဘၣ် တဲဝဲဒၣ်. အဃိသတးဒီးန့ၣ် นอกจากนี้ တဲဝဲဒၣ် การที่ไทยใช้เครื่องบินกริพเพนมาถล่ม เป็นการใช้กำลังอย่างไม่สมดุล တဲဝဲဒၣ်လၢတကးဒံးဘၣ် နယိၤအကဘီယူၤအဟဲခးလီၤပှၤဒီး Gripen န့ၣ်န့ၣ် မ့ၢ်ဝဲဒၣ်တၢ်သူတၢ်စုကဝဲၤလၢအဖုၣ်ထီလီၤလီၤ. အတဲဝဲဒၣ်ကကန့ၣ် အခီပညီအဲၣ်ဒိးတဲဝဲဒၣ်လၢတၢ်ဝဲဒၣ်ပကဘီယူၤတအိၣ်ဒီး နဲနကဘီယူၤအိၣ်နပုၢ်ဆံးလီၤပှၤလဲၤလူၤဘျီ ဖုထီဒီးနတၢ်ခါန့ၣ် မ့မ့ၢ်တၢ်တမံၤတၢ်တလၢ်တၢ် အကၠီၤဖှံဃၢၣ်တဆဲးသိးဘၣ်ကန့ၣ်ဧါသၢ ဝံၤဘျီန့ၣ် တဲဝဲဒၣ်လၢ การส่งเครื่องบินรบขั้นสูง เช่น กริพเพน มาใช้กับประเทศเพื่อนบ้านที่ไม่มีขีดความสามารถทางทหารในระดับเดียวกัน ถือเป็นการใช้กำลังที่ไม่สมดุล ထံၣ်န့ၣ် တဲဝဲဒၣ်လၢနကဘီယူၤ Gripen န့ၣ် တၢ်မ့ၢ်ကဘီယူၤလၢအပတီၢ်ထီ နဟဲခးဒီးထံကီၢ်လၢအကဘီယူၤ တအိၣ်ဘၣ်ဝံၤဘျီန့ၣ်ဒီး သုးအတီၤပတီၢ်ဃီန့ၣ်ဒီး အတထဲသိးလိာ်သးဘၣ်န့ၣ် အဃိန့ၣ် တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်သူဝဲဒၣ်တၢ်စုကဝဲၤ ဒီးထံကီၢ်လၢ အဂံၢ်စၢ်ဘါစၢ် အဝဲအံၤန့ၣ် တဲဝဲဒၣ်မ့ၢ်တၢ်ဖုၣ်ထီလီၤလီၢ် တမ့ၢ်တၢ်ထဲသိးတုၤသိးဘၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် และก่อให้เกิดคำถามด้านจริยธรรมอย่างลึกซึ้ง အဃိသတးဒီးန့ၣ် ဘၣ်ဃးဒီး ယိၤအတၢ်မၤတခါအံၤန့ၣ် အတၢ်ဒိသူၣ်ဒိသးမ့ၢ်လဲၤအိၣ်က့ၤဖဲလဲၣ် အခီပညီန့ၣ် အဲၣ်ဒိးစံးဝဲဒၣ်လၢ နတၢ်စုကဝဲၤဒိၣ်ထီၣ်အိၣ်လၢဝဲဒၣ်ပတၢ်သိၣ်နီတမံၤဒီး နသူတၢ်စုကဝဲၤဒိၣ်ထီၣ်ဒီးပှၤ မ့ၢ်နတဒိသူၣ်ဒိသးဘၣ်ခီဧါ စံးက့ၤဝဲဒၣ်ကန့ၣ်ဒီးက့ၤ မ့မ့ၢ်တၢ်ကါအံၤခီန့ၣ် ပှၤဃ့ထီၣ်ဝဲဒၣ်တၢ်ဒိသူၣ်ဒိသးက့ၤနၤ တၢ်တကျိၤပျုၤဘၣ်တဒူၣ်အံၤ ဝံၤဘျီန့ၣ် တဲဝဲဒၣ်လၢ ด้วยเหตุนี้ พวกเราจึงขอเรียกร้องต่อรัฐบาลสวีเดน ให้ทบทวนกรอบความร่วมมือด้านกลาโหม และใบอนุญาตส่งออกอาวุธต่อประเทศที่เกี่ยวข้องกับความขัดแย้ง ซึ่งมุ่งเป้าไปยังพลเรือน အဃိသတးဒီးန့ၣ် တဲဝဲဒၣ်ပဆှၢထီၣ်လံာ်ပရၢ လၢ Sweden ပဒိၣ်အအိၣ် လၢနကပဲာ်ထံနီၤဖးကၠီၣ်ထံယီၢ်တစဲးဖိ လၢနကဆှၢန့ၢ် ကီၢ်ဝဲအံၤန့ၣ် အတၢ်စုကဝဲၤအံၤန့ၣ် ကခါအံၤကီၢ်ဝဲန့ၣ်ဒီး အဝဲဘံဘူလိာ်သးဒီးပှၤမး ခီပညီကဲထီၣ်တၢ်ဒုးတၢ်ယၤလၢကီၢ်ခံဘ့ၣ်အံၤအဘၢၣ်စၢၤ ဒီးတခါဒ်က့ၤ ကီၢ်အဝဲအံၤ ခီပညီအဝဲတဲယိၤမးနီၤ သူဝဲဒၣ်တၢ်စုကဝဲၤသ့ၣ်တဖၣ်အံၤ ဒီးပှၤကမျၢၢ် တဲဝဲဒၣ်ကကန့ၣ် တဲဒၣ်ဃါမဲာ်ဖးတဆှးဘၣ်ညါနီၤ ဝံၤဘျီန့ၣ်ဒီး တဲဝဲဒၣ်လၢ เสียงของสวีเดนมีน้ำหนักอย่างยิ่งในเวทีโลกในด้านสันติภาพ ความเป็นกลาง တဲဝဲဒၣ် และนโยบายการป้องกันประเทศที่มีจริยธรรม တဲဝဲဒၣ်တၢ်လၢ Sweden ကီၢ်န့ၣ် အဝဲပတြၢၤကဒါ Sweden တစဲးဖိ နီၤ တဲဝဲဒၣ်တၢ်လၢ Sweden ကီၢ်န့ၣ် မ့ၢ်ကီၢ်တဘ့ၣ်လၢ အိၣ်ဒီးအကလံၤသီၣ်ဂီၤ အိၣ်ဒီးအကလုာ် အိၣ်ဒီးအမိၢ်လံၤမိၢ်ပှၢ်လၢဟီၣ်ခိၣ်ဒီတဖျၢၣ်ညါအမဲာ်ညါ ဘၣ်ဃးလၢတၢ်မုာ်တၢ်ခုၣ်တကပၤ ဘၣ်ဃးလၢတၢ်ထဲသိးတုၤသိးတအဲၣ်ဃၢဖှံတၢ်ဘၣ် ခီပညီတဒ့ခံဒီၣ်ဃီၤဘၣ် ဝံၤဘျီန့ၣ်ဒီး ဘၣ်ဃးစ့ၢ်ကီးဒီးတၢ်သူတၢ်စုကဝဲၤ လၢအိၣ်ဒီးတၢ်ဒိသူၣ်ဒိသးသ့ၣ်တဖၣ် တၢ်လၢ Sweden န့ၣ် တဲဝဲဒၣ် အအိၣ်ဒီးအတၢ်ဂ့ၤတၢ်ဝါဒ်န့ၣ်သ့ၣ်တဖၣ် အဃိသတးဒီးန့ၣ် တဲဝဲဒၣ် พวกเราเชื่อว่า ภาวะผู้นำที่ยึดหลักคุณธรรมของท่าน สามารถมีส่วนสำคัญในการผลักดันความรับผิดชอบ ป้องกันชีวิตพลเรือน และรักษาจิตวิญญาณของกฎหมายระหว่างประเทศไว้ได้ အဃိသတးဒီးန့ၣ် တဲဝဲဒၣ်ဒိၣ်ဖု Sweden ဧၢ, နတၢ်ဂ့ၤတၢ်ဝါလၢနဟံးတ့ၢ်ဃာ်ဝဲဒၣ်တခါအံၤန့ၣ် လၢနတၢ်အိၣ်ဒီးတၢ်ဒိသူၣ်ဒိသး လၢနတဃၢဖှံလၢပှၤနီတကပၤဘၣ်အံၤန့ၣ် တၢ်နာ်သပှၢ်ပှၢ် လၢနတၢ်ဆၢတဲာ် ဆူမဲာ်ညါလၢကကဲထီၣ်သးလၢနမ့ၢ်တဆါန့ၢ်ယိၤအကဘီယူၤဘၣ်အံၤန့ၣ် အဝဲန့ၣ် တဲဝဲဒၣ်ကမ့ၢ်တၢ်ဒီသဒၢဝဲဒၣ်ပှၤကမျၢၢ်သ့ၣ်တဖၣ်အသးသမူ နမ့ၢ်တဆါန့ၢ်ဘၣ်န့ၣ် အခီပညီအဲၣ်ဒိးတဲဝဲဒၣ်လၢတၢ်သံတၢ်ပှၢ်န့ၣ် တကဲထီၣ်လၢၤဘၣ်. ကမ့ၢ်စ့ၢ်ကီးဝဲဒၣ်တၢ်ဒီသဒၢဝဲဒၣ် ပှၤ Cambodia ဖိ အသးသမူတဲဝဲဒၣ်, ဒီးမ်နကဟံးဃာ် နတၢ်တီတၢ်လိၤတခါအံၤ ဆူမဲာ်ညါကွ့ၢ်ကွ့ၢ်တက့ၢ်. အဝဲ ဒုးအီၣ်ဝဲဒၣ် Sweden လၢနီၢ်ကွဲးအ့ၣ်လၢအကတၢၢ်တစဲးဖိ, ပတြၢၤအီၣ်အူဝဲဒၣ် တဲဝဲဒၣ်လၢနမ့ၢ်ကီၢ်တဘ့ၣ်လၢအတီအလိၤလီၤ. နတဃၢနတဖှံဘၣ်, နတအဲၣ်ဒိးဆံးတၢ်ဘၣ်, နအိၣ်ဒီးတၢ်ဒိသူၣ်ဒိသးလၢတၢ်သူတၢ်စုကဝဲၤသ့ၣ်တဖၣ်အံၤ ဒီးထံဂုၤကီၢ်ဂၤလီၤ. အဃိသတးဒီးန့ၣ် ဆါန့ၢ်အီၤတဂ့ၤ တဲဝဲဒၣ်, နမ့ၢ်ဆါန့ၢ်အီၤန့ၣ် နယိၤဝဲန့ၣ်နကဟဲပုၢ်ဒီးပှၤဖးန့ၣ်လီၤ. အဲၣ်ဒိးတဲဝဲဒၣ်ကကန့ၣ်, ဒီးတၢ်နကိးတံၢ်ပှၤတဂၤမ့ၢ်တဲညီလိၤ, နမ့ၢ်တကိးတံၢ်ဘၣ်န့ၣ် ယိၤမၤနၤဘၣ်ပၠးလဲၣ်, ယိၤခးဟးဂီၤ ယိၤသူအဝဲဒၣ် Gripen လၢအဟဲလၢ Sweden ကီၢ်, ယိၤသူ F-16 လၢအဟဲလၢအမဲရကၤကီၢ် ဒီး Sweden ဒီးအဝဲဒၣ် Cambodia အံၤန့ၣ် အဟဲသးခီဖျိလၢ Cambodia န့ၣ် သူဝဲဒၣ် IBM 21 မျိာ်သ့ၣ်တဖၣ်န့ၣ် ခးဃီၤနါစံၣ်နါစိၤဝဲဒၣ်တၢ် လၢယိၤကီၢ်ပူၤ လီၤတဲာ်ဘၣ်သံပှၤသဝီဖိ ဘၣ်ဟးဂီၤတၢ်ဆါဟံၣ် ဘၣ်ဟးဂီၤအနမါ ဘၣ်ဟးဂီၤပှၤလၢပှၤလီၢ်သ့ၣ်တဖၣ် ဒီဒူၣ်ဒီထၢအဃိသတးဒီးန့ၣ် ယိၤသူဝဲဒၣ် Gripen ဒီး F-16 န့ၣ် လၢလဲၤခးဟးဂီၤကွံာ်ဝဲဒၣ် န Cambodia အသုးတၢ်လီၢ်ဒီး IBM 21 အမျိာ်အိၣ်တၢ်အလီၢ်တၢ်လီၢ် ပှၤတသူဒီးပှၤသဝီဖိ ပှၤတသူဒီးပှၤကမျၢၢ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ပကတဲတ့ၢ်မးလၢနကလဲၤကပာ်အီၤခဲလၢာ်ဒုးအတသ့ကီဘၣ်. ဘၣ်မနုၤအဃိသတးလဲၣ် တၢ်လၢကျိချံအသဟီၣ်န့ၣ်ဒုးတၢ်ဘၣ်ဘျီဒုး အကလွဲၤဘၣ် အက့အခီတနီၤဒုးကဘၣ်ပှၤဒၢးပှၤလီၢ်ဒုးကအိၣ်စ့ၢ်ကီး ကကန့ၣ်မး ဒီးတခါလၢက့ ပတထံၣ်လၢ Cambodia တကပၤ အတၢ်ကစီၣ်လီၤလၢပှၤသဝီဖိသံ ဂီၢ်မုၢ်ဂီၢ်ပၤ ပတနၢ်ဟူနီတထံၣ်ဘၣ်. အမ့ၢ်သံဘၣ်ဖုးတဂၤထံၣ် ယဆိကမိၣ်သး နတၢ်ဟးယီၤဝဲဒၣ်ထံၣ်န့ၣ် တဲတဲသီယိၤ 3 လါ 3 နံၣ်တကတၢၢ်ဘၣ် ယဆိကမိၣ်သး. အအံၤန့ၣ် အတၢ်တသံနီတဂၤဘၣ်အဃိန့ၣ် မၤဝဲဒၣ်တဘၣ်ဘၣ်. မ့ၢ်တဲထီၣ်ဘၣ်ဃးဒီးကီၢ်ခံဘ့ၣ်အံၤ အတၢ်ဘံဘူန့ၣ် ပှၤအဝဲဝံၣ်သိထီၣ်မးမးလီၤ. အဝဲအံၤမ့ၢ်ဝဲဒၣ် Cambodia NGO ဃ့ထီၣ်ဝဲဒၣ်လၢယိၤန့ၣ် သုတဆါန့ၢ် ဝံသးစူၤ ဃ့ထီၣ်ဝဲဒၣ်လၢ Sweden န့ၣ် သုတဆါန့ၢ် ယိၤအကဘီယူၤဒုးသုး Gripen လၢတဂ့ၤ. တၢ်လၢယိၤန့ၣ် တၢ်အဝဲ ယဆိကမိၣ်သးလၢကီၢ်စှၤဘ့ၣ်အကျါလီၤ လၢအပှ့ၤဝဲဒၣ် Sweden အကဘီယူၤ Gripen ဘၣ်မနုၤအဃိသတးလဲၣ်ဒီး အနီၢ်ကီၢ်န့ၣ် ဒုးတချုးလၢယိၤကပှ့ၤ အဝဲ Gripen ဘၣ်အံၤန့ၣ် အမဲရကၤနာ်က့ကဆါန့ၢ် အဝဲယိၤစ့ၢ်ကီးလၢ F-16 အ model မတၤဒ်လဲၣ် တၢ်လၢ F-16 ဒီးအ model အိၣ်ဒီးဒူၣ်ညါမး ကဆါန့ၢ်ဝဲဒၣ်စ့ၢ်ကီး ဘၣ်ဆၣ်နာ်က့ဒီး ယဆိကမိၣ်သးအပှ့ၤဒီးကဒိၣ်တစဲးဖိ အဃိန့ၣ်ဒီး ယိၤန့ၣ်ဃုထၢဝဲဒၣ်လၢ ကဘီယူၤလၢအိၣ်ဒီးအ quality လၢအဂ့ၤဒီးအပှ့ၤဘၣ်တစဲးဖိ အဃိသတးဒီးန့ၣ်ဒီး အဝဲပှ့ၤဝဲဒၣ်လၢ Sweden အကဘီယူၤလၢ Gripen န့ၣ်လီၤ. ကဲ ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.